ဖဲလၢနမ့ၢ်တၢ်ဆၢကတီၢ်လၢကစၢ်ယွၤဘၣ်ဝဲလၢအဆၢကတီၢ်ဒၣ်ဝဲအပူၤန့ၣ် ဘၣ်စံးဘျုးကစၢ်ယွၤလီၤ. ဒီးဆၢဂ့ၤဆၢဝါသုလၢဒ်သိးလီၤသီအပူၤန့ၣ် ဒီးဒ်ကစၢ်ယွၤတူၢ်လိာ်ဘၣ်သုလၢ 2026 အပူၤအသိးန့ၣ်ဒီး ပဆၢဂ့ၤဆၢဝါသုလၢပကွၢ်ထွဲသု ပပၢဆှၢသု ဒီးဟ့ၣ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဟ့ၣ်သုလၢတၢ်အဲၣ်တၢ်ကွံတၢ်ဖိးတၢ်ဖိး တၢ်မုာ်တၢ်ခုၣ် တၢ်မုာ်တၢ်လဲၤ တဂၤဘၣ်တဂၤ လၢဟံၣ်ဖိဃီဖိဒၣ်ဝဲ ဒီးတၢ်ဖိတၢ်မါတဖၣ်န့ၣ် ဒီးမ့ၢ်တၢ်ဆၢဂ့ၤဆၢဝါဆိ လၢပတၢ်ဟဲတဘျီညါအံၤလီၤ. ဟဲတဘျီညါအံၤ ပဟဲဒီးပဒီပုၢ်ဝဲၢ်လွံၢ်ဂၤ, အဝဲမ့ၢ်ဝဲပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်စ့ၢ်ကီးပတၢ်အိၣ်ဖှိၣ် ပှၤဒုးဘုဒိလၢပဘၣ်ကိးဝဲဒၣ် ပဖးခု ပဟဲကိးဝဲဒၣ်ဒ်အံၤဒီး အဝဲသ့ၣ်တဲဝဲတဟဲဘၣ်နီတဘျီဘၣ်, မ့မ့ၢ်သရၣ်စ့ၢ်ကီးလၢဟဲဘၣ်တဘျီ, မ့မ့ၢ်လၢအဝဲခံဂၤသၢဂၤတဟဲဘၣ်, ဒီးပဖးခုဒိၣ်မး ပဟဲထံၣ်လိာ်အသု ဒီးပစံးဘျုးကစၢ်ယွၤလီၤ. ပအိၣ်ဒီးပဂီၤတၢ်ဖံးသကိးမၤသကိးအဃိန့ၣ် ဒီးလၢပဂီၤခၢၣ်စးစ့ၢ်ကီးန့ၣ် ပဆၢဂ့ၤဆၢဝါက့ၤ ပှၤဆှၢကညီဘျၢထံခရံာ်ဖိတၢ်အိၣ်ဖှိၣ် ပဂီၤခၢၣ်စးန့ၣ် ဒ်သုဘါထုကဖၣ်ဝဲဒၣ်ဒီးပဂီၤ ဒီးဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်လီၤ တၢ်မၤသကိး တၢ်ကိးမံၤဒဲးအဃိန့ၣ်ဒီး ပစံးဘျုးကစၢ်ယွၤန့ၣ်ဒီး ပဆၢဂ့ၤဆၢဝါစ့ၢ်ကီးသုလၢပဂီၤခၢၣ်စးန့ၣ် ဒီးပယီၤက့ၤဆိးကွၢ်ထွဲသု ဒီးတၢ်ဘျုးတၢ်ဖှိၣ်တၢ်ဆၢဂ့ၤဆၢဝါ လၢတၢ်သမူတၢ်လဲၤစ့ၢ်ကီးန့ၣ်လီၤ. တဟါညါအံၤ ပကဟံးန့ၢ်သကိးတၢ်ဂံၢ်တၢ်ဘါ လၢတၢ်ဂံၢ်တၢ်ဘါအဂီၢ်လီၤ. ပကွၢ်ကဒါက့ၤ ဖဲမုၢ်ကီၢ်လံာ်စီဆှံ ယိၤဟၣ်အဆၢဒိၣ် 4 အဆၢဖိ 10 န့ၣ် ပမ့ၢ်ကွၢ်က့ၤဒီတဆၢဒိၣ်န့ၣ် အဝဲမ့ၢ်တၢ်မၤလိဖးအါညါ နာ်က့ဒီး တနံၤညါအံၤ ပကတဲဒၣ်ဒ်အဃိလီၤ. တၢ်ကတိၤလၢယၤဖိန့ၣ်ဒ်အံၤလီၤ. ဖဲန့ၣ် ပထံၣ်ဘၣ်ဝဲဒၣ်ကစၢ်ယ့ၣ်ၡူးခရံာ် အဝဲလဲၤဝဲလၢ အကိးဝဲဒၣ်လၢ ဝ့ၢ်စံဃာ်လၢအမ့ၢ်ဝဲဒၣ် ကီၢ်စၤမရံ အပူၤဖဲန့ၣ် အဝဲန့ၣ် ဖဲအဝဲလဲၤတုၤဝဲတၢ်လီၢ်ဖဲန့ၣ်န့ၣ် ဘၣ်ဝဲဒၣ်လၢထံပူၤစီၤယိၤသး အဝဲန့ၣ် ပာ်ဟ့ၣ်လီၤထံပူၤတပူၤအိၣ်ဖဲန့ၣ် ဒီးအဝဲအိၣ်ဝဲသးဝဲထဲတဂၤ အပျဲၢ်လၢလဲၤဒၣ်လၢ ဖုတၢ်အီၣ်တၢ်အီ ဒီးဖဲန့ၣ်အဝဲတစိၢ်ဖိဟါခီ 6 နၣ်ရံၣ်န့ၣ် တၢ်ပိာ်မုၣ်န့ၣ်ဟဲလီၤလၢထံ ဟဲလီၤလၢထံဒီးဖဲန့ၣ် အဝဲ ကစၢ်ခရံာ်တဲအီၤ ကစၢ်ခရံာ်တဲအီၤထံမး ဒီးဖဲန့ၣ်န့ၣ် အဝဲတဲပှၤယူဒၤဖိဒီးပှၤအံၣ်စရ့လးဖိန့ၣ် အတဘၣ်လိာ်သးလီၤအဃိန့ၣ် ဖဲန့ၣ် အဝဲ ဖဲန့ၣ်ကစၢ်ခရံာ်တဲအီၤ နမ့ၢ်သ့ၣ်ညါယွၤတၢ်ဟ့ၣ်န့ၣ် ပှၤလၢအစ့ဘၣ်နၤဟ့ၣ်အီၤလၢထံတဂၤအံၤတက့ၢ် နကဃ့န့ၢ်တၢ်လီၤ ဒီးအဝဲဟ့ၣ်နၤလၢထံမူၤလီၤ. ကစၢ်ခရံာ်ကတိၤတၢ်ကတိၤဝဲန့ၣ် ဖဲန့ၣ်န့ၣ်တၢ်ပိာ်မုၣ်န့ၣ် ပတဲလၢ အဃိန့ၣ် အဝဲတဲဒၣ်လီၤ နထံအိၣ်ဖျဲၣ် နထံပူၤဝဲဒီးပသးယွၤ တပၢၤလိဘၣ် တၢ်လီၢ်လီၢ်ဖဲန့ၣ်ဘၣ်တသ့ဘၣ်. ဘၣ်ဆၣ်ဒီး ပမ့ၢ်တဲလၢခံကတၢၢ်တခါတခါန့ၣ် တုၤဒၣ်လၢကစၢ်ခရံာ်တဲဖျါထီၣ်က့ၤ နမ့ၢ်အဲၣ်ဒိးအီထံဖိလၢနက့ၤကိးတဝၤ ဖဲန့ၣ်တဲဝဲသးဝးဒိၣ်ဘၣ် ကစၢ်ခရံာ်တဲအီၤ မ့ၢ်တမ့ၢ်တဘၣ်လီၤ ဘၣ်ဆၣ်ဒီး ပှၤလၢနအိၣ်ဃုာ်ဒီးခဲအံၤန့ၣ် တမ့ၢ်နဂီၢ် က့ၤနဂီၢ်လၢယဲၢ်စီန့ၣ်လီၤ. ဖဲန့ၣ်န့ၣ် အဝဲတၢ်ဆီတလဲက့ၤအသး ပဒိကလး ဒီးဖဲန့ၣ် အဝဲထံၣ်ဝဲဒၣ်လၢ ပှၤနၤအံၤတမ့ၢ်ဒၣ်ဝံနီၢ်နီၢ်တဂၤလီၤ. ဒီးဖဲန့ၣ်အဝဲတဲ တၢ်ပိာ်မုၣ်န့ၣ် တဲဝဲဒၣ်လၢ ယထံၣ်လၢနမ့ၢ်ဝံတဂၤလီၤ ပၢ်တဖၣ်န့ၣ် ဘူၣ်ထီၣ်ဘါထီၣ်ဖဲကစၢ်ယွၤလီၤ. သုစံးလၢပဘၣ်တၢ်လီၢ်န့ၣ် ပဘၣ်လဲၤဘူၣ်တၢ်ဘါတၢ်လၢဝ့ၢ်ယရူၤၡလ့ၣ်လီၤ. ဖဲန့ၣ်ကစၢ်ခရံာ်တဲအီၤလၢတၢ်ဘျုးတၢ်ဖှိၣ် သုဘူၣ်ထီၣ်ဘါထီၣ်တၢ်န့ၣ် သုတသ့ၣ်ညါဘၣ်. မ့မ့ၢ်ယဲဒၣ်အံၤ ယဘူၣ်ထီၣ်ဘါ ယသ့ၣ်ညါလီၤ. အဃိဒီးပှၤလၢဘူၣ်ထီၣ်ဘါထီၣ်ယွၤန့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ. ဒီးဖဲန့ၣ် တၢ်ပိာ်မုၣ်ဝဲအံၤန့ၣ် သ့ၣ်ညါဝဲဒၣ်လၢအီၤ ပှၤဝဲအံၤန့ၣ်မ့ၢ်ဝဲဒၣ်မ့ၡံအၤလၢ ဘၣ်တၢ်ကိးလၢခရံာ်လီၤ. ဒီးဖဲန့ၣ် အဝဲပာ်လီၤက့ၤထံဒၢဝဲက့ၤဆူသဝီပူၤဒီး က့ၤတဲဘၣ်ပှၤသဝီ ပှၤသဝီဖိလၢအီၤ ပှၤဝဲန့ၣ် ယထံၣ်လၢထံပူၤလၢန့ၣ် ပှၤတဂၤန့ၣ်မ့ၢ်ဝဲဒၣ် မ့ၡံအၤလီၤ. ဒီးဖဲန့ၣ်ပှၤဟဲလီၤ ပှၤဟဲလီၤဖဲန့ၣ် ပှၤကနၢ်ဟူဝဲဒၣ်ကစၢ်ခရံာ်တၢ်ကတိၤ ဒီးတၢ်စံၣ်တဲၤတဲလီၤဝဲလီၤ. ပှၤဒၣ်န့ၣ်န့ၣ် နာ်အီၤက့ၤ နာ်က့ၤကစၢ်ယ့ၣ်ၡူးခရံာ်လီၤ. အဝဲမ့ၢ်ပမ့ၢ်ကနၣ်လၢအပူၤန့ၣ် မ့ၢ်တၢ်ယိယိလီၤ. ဘၣ်ဆၣ်ဒီးတနံၤညါအံၤန့ၣ် ဒီးပအဲၣ်ဒိးဟ့ၣ်ဂံၢ်ဘါသကိးတၢ်လီၤ. 2026 ဝဲအံၤန့ၣ် ပကသ့ၣ်ညါတၢ်လီၤ. ပတလဲၤခီဖျိဒီဘူးနီတဂၤဘၣ်. ဒီးတၢ်ကမၤသးလီၤဝဲန့ၣ် တၢ်တက့ၢ်ပတသ့ၣ်ညါဘၣ်. တၢ်ပိာ်မုၣ်တဂၤလၢကဟဲဒၢထံန့ၣ် တပာ်သူၣ်ပာ်သးလၢအဝဲကတိၤဒီးကစၢ်ခရံာ်ဘၣ်. မ့ၢ်တိၤသနာ်က့န့ၣ် တအဲၣ်ဒိးဟ့ၣ်ဒီးဝဲထံဘၣ်. ဘၣ်ဆၣ်ဒီးတၢ်ဆီတလဲတဖၣ်န့ၣ် ဟဲထီၣ်တဆီတဆီတဆီတုၤဒၣ်လၢ ပှၤသဝီဖိတဖၣ်အံၤဟဲ ဒီးဒိကနၣ်ဘၣ်က့ၤဝဲတၢ်စံၣ်တဲၤတဲလီၤလၢကစၢ်ခရံာ်အဂီၢ်လီၤ. အဃိဒီးတဟါညါအံၤ ပကဟံးန့ၢ်သကိးတၢ်ဂ့ၢ်သၢမံၤ လၢ 2026 တၢ်လဲၤခီဖျိဝဲအံၤန့ၣ် ပကဟံးန့ၢ်သကိးတၢ်ဂ့ၢ်သၢမံၤ ဒီးပကထိၣ်သတြီၤဆူအီၤဒီး ပိာ်မုၣ်တဂၤအံၤ အဝဲဒၣ်တၢ်အိၣ်မူလၢ အတၢ်ဘၣ်သ့ၣ်ထီၣ်ဒီးကစၢ်ခရံာ် ပှၤကွဲးထါဒုးသ့ၣ်နီၣ်ထီၣ်က့ၤပှၤ န့ၢ်ကွၢ်ဒီး ထံၣ်လၢပှၤမ့ၢ်တၢ် အဝဲမ့ၢ်တၢ်မ့ၢ်တၢ်တီလၢ တၢ်ပိာ်မုၣ်တဂၤအံၤ တၢ်အိၣ်မူလီၤ. ဖဲန့ၣ်တၢ်လၢတၢ်ဒီး တဂ့ၤဘျါတၢ်ကတိၤတၢတခါန့ၣ် နမ့ၢ်တသ့ၣ်ညါလီၤတံၢ်န့ၣ် မၤကွၢ် 2026 အတၢ်လဲၤဝဲအံၤန့ၣ် နမ့ၢ်တသ့ၣ်ညါဘၣ်န့ၣ် လီၤတံၢ်လီၤဆဲးလၢ မၤကွၢ် ဖဲတုၤလၢကီၢ်အမဲရကၤန့ၣ် တၢ်မနုၤမၤသးလဲၣ်န့ၣ် ပကပှ့ၤဟံၣ်လီၤန့ၣ် ပှၤမၤကွၢ်ပ credit န credit မ့ၢ်တအိၣ်ဘၣ်န့ၣ် နဟံးတန့ၢ်ဘၣ်. ဒ်သိးယၤန့ၣ် ယလဲၤပှ့ၤကါဖဲပူၤကွံာ်တနံၣ် ကါတဖုန့ၣ် ပထံၣ်ဘၣ်တၢ်ကလး ဖဲန့ၣ်ယလဲၤမၤကွၢ်ဒီး အဝဲတဲယၤ ကွၢ်န credit ဒိၣ်ဖးဂ့ၤညါဒီး နက့ဝဲမၤကွၢ်လၢတၢ်ဟဲနုာ်ဝဲတဂ့ၤ, တၢ်ဟဲနုာ်တဂ့ၤအီၤပှၤညါ ဒီးဖဲန့ၣ် ပမၤဒီးယဘါခံဂၤန့ၣ် ပတၢ်ဟဲနုာ်န့ၣ် ပတၢ်ဟဲနုာ်ပှ့ၤကါဖီန့ၢ်လီၤ, credit ဒိၣ်ဖးဂ့ၤညါ, နက့ပတၢ်ဟဲနုာ်ဝဲတဂ့ၤပှၤကွဲးန့ၣ် အဝဲ ပမၤန့ၣ် ခီဖျိတၢ်လၢပလီၢ်ဃီန့ၣ် ပတန့ၢ်ခဲလၢာ်. အဃိန့ၣ် ဖဲအံၤန့ၣ်ဒီး ပတၢ်အိၣ်မူလၢ ပကလဲၤဆူ 2024 26 ဝဲအံၤန့ၣ်ဒီး ပမ့ၢ်တသ့ၣ်ညါလီၤတံၢ်တၢ်ဒံးဘၣ်န့ၣ် မၤကွၢ်, နတၢ်ခွဲးတၢ်ယာ်အိၣ်လီၤ, နတၢ်ခွဲးတၢ်ယာ်အိၣ်လီၤ. ဖဲန့ၣ် ပထံၣ်ဘၣ်တၢ်အလိၤဖဲလဲၣ်ဝဲန့ၣ် စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 တုၤလၢ 40, စံၣ်ညီၣ်ကွီၢ်အဆၢဒိၣ် 6 အဆၢဖိ 36 တုၤလၢ 40 န့ၣ်, ဖဲန့ၣ် ကစၢ်ယွၤတဲဘၣ်စီၤကံဒိၣ်န့ၣ်, နကဘၣ်ကဲထီၣ်ပှၤခိၣ်, နကဘၣ်လဲၤနုာ်ထီၣ်ပှၤမံၤဒံးအဃိလီၤ. စီၤကံဒိၣ်တဲဝဲ, ယမ့ၢ်ပှၤခိၣ်ဒီး ယဘၣ်အိၣ်လၢပှၢ်ပူၤ, ဘၣ်အိၣ်ခူသူၣ်ပူၤလံဘၣ်မနုၤလဲၣ်. နာ်က့ကစၢ်တဲအီၤ နကဘၣ်ကဲထီၣ်ပှၤသုးမုၢ်အခိၣ်လီၤ. အဝဲတူၢ်လိာ်ဝဲလီၤ. ဘၣ်နာ်က့ဒီး အဝဲမၤကွၢ်ဝဲဒၣ်, ကစၢ်ဧၢ, ယကဒိတၢ်ဒီးနၤလီၤ. နမ့ၢ်ဟ့ၣ်ယၤတၢ်မ့ၢ်တၢ်တီနီၢ်နီၢ်န့ၣ်, ယကပာ်လီၤဘဲဆူၣ်တလိၣ်အံၤလၢ ခရဲၣ်ပူၤ, ဘဲဆူၣ်တလိၣ်အံၤခဲမုၢ်ဆ့ၣ်န့ၣ် ကဘၣ်ကၠီၣ်ဒၣ်ဝဲ, နာ်က့ဟီၣ်ခိၣ်န့ၣ် ကဘၣ်ဃ့ထီ ဒီးဒ်အဃ့ဝဲအသိးန့ၣ်, မုၢ်ဆ့ၣ်ထီၣ်တနံၤန့ၣ် အဝဲလဲၤဒီး ဘဲတလိၣ်အံၤထုးထီၣ်ဝဲဒၣ်အထံဟဲလီၤစိၤ, နာ်က့ဟီၣ်ခိၣ်န့ၣ်ဃ့ထီလီၤ. အဝဲတသးဒ်န့ၣ်ဘၣ်, ကစၢ်ဧၢ, ယကဒိတၢ်တဘျီကဒီး, ခဲမုၢ်နၤန့ၣ် ယကပာ်လီၤဘဲတလိၣ်အံၤ, ဟီၣ်ခိၣ်န့ၣ်ကဘၣ်ကၠီၣ်လီၤ, ဘဲတလိၣ်အံၤကဘၣ်ကၠီၣ်လီၤ. ဖဲန့ၣ်န့ၣ် မုၢ်ဆ့ၣ်ထီၣ်န့ၣ် အဝဲဒ်အဝဲဃ့အသိးလဲၣ်, ဟီၣ်ခိၣ်န့ၣ်ဘၣ်ကၠီၣ်လီၤ, ဘဲတလိၣ်န့ၣ်ဃ့ထီန့ၣ်လီၤ. အဝဲမ့ၢ်ဝဲဒၣ် စီၤကံဒိၣ်အတၢ်မၤကွၢ်ကစၢ်ယွၤ, အဃိန့ၣ် ကစၢ်လၢပဘီတဂၤန့ၣ် အသးဂ့ၤလီၤ ပမၤကွၢ်န့ၣ်လီၤ. နမ့ၢ်တကဲဘၣ် နပဲကွၢ်ဒၣ်က့ၤ နဘၣ်နီတမံၤဘၣ်. ခဲအံၤ ပှၤစူၢ်က့ၤနာ်က့ၤတၢ်တဘ့ၣ်တဘ့ၣ်လၢဒုးထီၣ်ဘၣ်, ပဝဲဒၣ်က့ၤပတလၢပသိး, ဘၣ်ဆၣ်ဒီး ပမ့ၢ်အိၣ်ဒီးတၢ်လီၤတံၢ်လီၤဆဲးလၢ ပမၤကွၢ်အီၤန့ၣ် တၢ်ခွဲးတၢ်ယာ်အိၣ်, ပစူၢ်က့ၤနာ်က့ၤအီၤန့ၣ် ပတၢ်ခွဲးတၢ်ယာ်အိၣ်လီၤ. အဝဲမ့ၢ်ဝဲဒၣ် တၢ်မၤကွၢ်ဝဲသးသမူအတၢ်လဲၤ, အဃိန့ၣ် ပဝဲဒၣ်က့ၤကိးဂၤဒဲး 2026 ဝဲန့ၣ် ပတသ့ၣ်ညါဘၣ်, တၢ်ကမၤလီၤဝဲန့ၣ် ပတသ့ၣ်ညါဘၣ်. ခဲကနံၣ်န့ၣ် လၢပအိၣ်စ့ၢ်ကီးန့ၣ် ပှၤမံမံဘၣ်သံ ဝဲဒုးတဘၣ်ဒံးဘၣ်. တၢ်ရဲၣ်န့ၣ် ချ့ဘၣ် နတသ့ၣ်ညါသရၣ်ဘၣ် နတသ့ၣ်ညါတၢ်ဆၢကတီၢ်ဘၣ်. အဃိန့ၣ် တၢ်လၢပအဲၣ်ဒိးတဲဝဲန့ၣ် ပတသ့ၣ်ညါတၢ်နီတမံၤဘၣ်ဆၣ်သနာ်က့ဒီး ပမၤကွၢ်အီၤသ့လီၤ. ကစၢ်ယွၤတူၢ်လိာ်ဝဲဒၣ်လီၤ. အဃိန့ၣ် အဝဲမ့ၢ်စီၤကံဒိၣ်အတၢ်မၤကွၢ်ဝဲဒၣ်ကစၢ်ယွၤ လၢခံကတၢၢ်န့ၣ် အဝဲပှၤလၢအမၤနၢၤတၢ်လီၤ. အဝဲတယုၢ်က့ၤကစၢ်ယွၤ အဝဲမၤနၢၤတၢ်လီၤ. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါလၢ 2026 ဝဲအံၤန့ၣ် မၤကွၢ်ကစၢ်ယွၤ လၢသုတၢ် ဒ်သုမ့ၢ်တၢ်အသိး ဒ်သုမ့ၢ်တၢ်တမံၤမံၤအသိးန့ၣ် မၤကွၢ်ကစၢ်ယွၤ နဟ့ၣ်ယၤ, ယၤအံၤနဟ့ၣ်ယၤလၢပၢ်မူဒါလီၤ, နဟ့ၣ်ယၤလၢမိၢ်မူဒါလီၤ, နဟ့ၣ်ယၤလၢတၢ်အိၣ်ဖှိၣ်ခိၣ်နၢ်မူဒါလီၤ. မၤကွၢ်, ကကဲထီၣ်တၢ်မံၤလၢသုဂီၢ်ဒီး သုကစံးဘျုးကစၢ်ယွၤလီၤ. တၢ်တၢတခါခံခါတခါန့ၣ် မၤကွၢ်လၢတၢ်ဆံဆဲၣ်ပူၤလီၤ. ခဲအံၤန့ၣ် ယဲယတၢ်အိၣ်ဖှိၣ်န့ၣ် အတဲလီၤ ယဲယတဲအဝဲသ့ၣ် ယတသိၣ်လိအဝဲသ့ၣ်လၢတၢ်အမုာ်ဘၣ်လၢကနၢ်ပၢၢ်ဝဲဒၣ်ဘၣ်. ယသိၣ်လိဒ်သိးကနၢ်ပၢၢ်ဝဲဒ်သိးနစုတဲဝဲ, တၢ်လၢတၢ်ဆူၣ်ပူၤန့ၣ် ပကဟဲစိာ်လၢသရိာ်, ပကဟဲစိာ်လၢတၢ်လုၢ်ဟံၣ်လီၤ. အဃိန့ၣ် ယတဲတၢ်အိၣ်ဖှိၣ်န့ၣ် ယမ့ၢ်လဲၤဘၣ်လၢသုဟံၣ်န့ၣ် တဘၣ်ဟ့ၣ်တၢ်ဆူၣ်ပူၤလၢသုကလိၣ်ဘၣ်. သုဟံၣ်အမ့ၢ်တတဲဘၣ်က့ၤသုကလိၣ်ဘၣ်, တမ့ၢ်လၢယလဲၤက့ၤသုက့ၤဘၣ်, တမ့ၢ်လၢယလဲၤလၢသုကဟ့ၣ်တၢ်မၤဘူၣ်ဘၣ်. နသးမ့ၢ်အိၣ်န့ၣ် နဟ့ၣ်လၢတၢ်အဂၤန့ၣ် နဟ့ၣ်သ့လီၤ. မ့မ့ၢ်တၢ်ဆူၣ်ပူၤန့ၣ် တဘၣ်ဟ့ၣ်ယၤ, ယတဲတၢ်အိၣ်ဖှိၣ်ယၤ, ဘၣ်မနုၤလဲၣ် တၢ်ဆူၣ်ပူၤန့ၣ် ဘၣ်ဃးဒီးတၢ်လုၢ်ဟံၣ်. အဃိန့ၣ် ပှၤလၢအဟ့ၣ်တၢ်ဆူၣ်ပူၤလၢတၢ်လုၢ်ဟံၣ်ဝဲန့ၣ် ပှၤဝဲန့ၣ်မ့ၢ်ပှၤလၢအတၤထီၣ်ဒီးကစၢ်ယွၤလီၤ. ပှၤလၢအတၤထီၣ်ဒီးကစၢ်ယွၤတဂၤန့ၣ် မ့ၢ်ပှၤလၢအဆိၣ်ဂ့ၤလီၤ. ကစၢ်ယွၤလၢယကဘျုးလီၤတၢ်ဆိၣ်ဂ့ၤတုၤလၢတတြီဘၣ်န့ၣ်, အဝဲန့ၣ်မ့ၢ်တၢ်မ့ၢ်တၢ်တီလၢပကဘၣ်မၤကွၢ်. အဃိန့ၣ် ပသးခုလီၤ. ခဲအံၤန့ၣ် ပတၢ်အိၣ်ဖှိၣ်ဝဲအံၤဒီးသိၣ်လိပှၤလၢတၢ်ဆူၣ်ပူၤ, အဃိန့ၣ် မ့ၢ်တၢ်ဆူၣ်ပူၤသရၣ်သမါတၢ်မၤန့ၣ် တၢ်ပာ်သူၣ်ပာ်သးတနံၤသီဘၣ်, ဘၣ်ဃးလၢတၢ်နၢ်ပၢၢ် တၢ်ဆူၣ်ပူၤတၢ်အဝဲန့ၣ်, ဒီးသရၣ်တက့ၢ်သိၣ်လိတၢ်မၤန့ၣ်တမး ဟဲစိာ်တၢ်ဆူၣ်ပူၤတပူၤခဲလၢာ် ဆူတၢ်ပာ်ဖှိၣ်အဟံၣ်ပူၤ, ဒ်သိးတၢ်အီၣ်ကိးလၢယဟံၣ်ပူၤတက့ၢ်. ယကအိးထီၣ်မူခိၣ်အတၢ်ထူၣ်ဖျိ, ဒီးဘျုးလီၤန့ၢ်သုလၢတၢ်ဆိၣ်ဂ့ၤတုၤအတတြီဘၣ်. ယတအိးထီၣ်ဘၣ်လဲၣ်န့ၣ် မၤကွၢ်ယၤလၢတၢ်ဟံးတနံၤန့ၣ်တက့ၢ်. တၢ်သုးမုၢ်ဒိၣ်သုးအံၤန့ၣ်စံးဝဲဒၣ် ပှၤတနီၤတဲဝဲဒၣ် အသရၣ်တဲဝဲဒၣ် တၢ်ဆူၣ်ပူၤန့ၣ် ပဆှၢပှၤကညီသ့ ပဆှၢကၠိသ့ ဟ့ၣ်တၢ်သးခုကစီၣ်သ့ ယတဲအီၤ, ဝဲဒၣ်ဒုးမ့ၢ်ဆၢဆၢတဲဘၣ်လၢဟးဆှၢတၢ်ဘၣ်, ခီတမ့ၢ်ပကစၢ် punishment အက့ဘၣ်, တုၤလၢနတၤထီၣ်ဒီးကစၢ်ဒ်န့ၣ် တၢ်ဝဲကစၢ်တၢ်လီၤ. တုၤလၢနဘၣ်ကီဘၣ်ခဲန့ၣ် ကစၢ်ကလဲၤဘၣ်လီၤ. ဘၣ်မနုၤလဲၣ်န့ၣ် ပမ့ၢ်လၢအီရဘၣ်န့ၣ် ပဘၣ်ဝဲဒၣ်စဲးမ့ၢ်ဒီး ဆဲးခဲဘၣ်လီၤ. တုၤနဆဲးခဲမ့ၢ်လၢာ်န့ၣ် နစဲးမ့ၢ်ဝဲတဟဲက့ၤန့ၣ်, အဃိန့ၣ် နမ့ၢ်ဟ့ၣ်ကစၢ်ယွၤလၢတၢ်ဆူၣ်ပူၤန့ၣ် တၢ်ကီတၢ်ခဲမ့ၢ်အိၣ်တမံၤမံၤန့ၣ် အဝဲဒၣ် စူးဘၣ်န့ၢ်နၤစံးဝဲန့ၣ် ခါက့ၤဘၣ်ပှၤလီၤ နတသ့ၣ်ညါဘၣ်. ဘၣ်မနုၤလဲၣ် တၢ်ဆူၣ်ပူၤန့ၣ် မ့ၢ်ဝဲဒၣ်တၢ်ဆိၣ်ဂ့ၤ လိၤလိၤလၢဟဲလၢကစၢ်ယွၤ, မ့ၢ်ဒၣ်နတၤထီၣ်ဒီးကစၢ်ယွၤ, ကစၢ်တၤထီၣ်ဒီးနၤလၢတကမၤတၢ်ဝဲ, မ့မ့ၢ်လၢတၢ်မၤဘူၣ်ဝဲန့ၣ် ပှၤတဟ့ၣ်လီၤ. နဟ့ၣ်န့ၢ်တဆံအသ့တဘၣ်အီၤသ့ နတဟ့ၣ်ဘၣ်လၢက့ၤ, နသးအိၣ်ဘၣ်န့ၣ် နတဟ့ၣ်ဘၣ်က့ၤ နဘၣ်တၢ်မၤလီၤ. မ့ၢ်တၢ်မၤဘူၣ်ဝဲန့ၣ် လဲၤဝဲလၢတၢ်သူၣ်အိၣ်သးအိၣ်တၢ်ဟ့ၣ်လီၤ. အဝဲန့ၣ်တၢ်လီၤဆီ, အဃိန့ၣ် ဟ့ၣ်တၢ်န့ၣ် ဘၣ်ဆိၣ်ဂ့ၤအါန့ၢ်ဒံး မ့ၢ်ဝဲဒၣ်န့ၣ် ဝဲဒီးတၢ်ဟ့ၣ်အါစှၤန့ၣ် ပတသ့ၣ်ညါဘၣ် တၢ်သူၣ်အိၣ်သးအိၣ်တၢ်ဟ့ၣ်လီၤ. အဃိတၢ်လၢဘၣ်လၢဖဲန့ၣ် မၤကွၢ်ယၤလၢတၢ်ဆူၣ်ပူၤဝဲအံၤ ဒီးကစၢ်ကတီၢ်ဝဲ မ့ၢ်ကွၢ်ဝဲန့ၣ် ပတၢ်ဟဲနုာ်န့ၣ် ပမ့ၢ်ကွၢ်န့ၣ် ပဟံၣ်ကွံာ်ဒီးပကါဘၢကွံာ်န့ၣ် တလါတလါန့ၣ် အက့ၤထီၣ်ဘၣ်မး နဟံၣ်န့ၣ် တုၤမ့ၢ်နံၣ်ကတၢၢ်ပမ့ၢ်ကွၢ်က့ၤ ပတၢ်ဟဲနုာ်န့ၣ် တနံၣ်န့ၣ်အရ့ ပတဲလၢအရ့န့ၣ် ဖးထီၣ်လၢပတနၢ်ပၢၢ် ခီဖျိပပာ်သူၣ်ပာ်သးလၢ အုၣ်ဘၣ်ပသးလၢတၢ်ဆူၣ်ပူၤအတၢ်မၤဘူၣ်မၤတီၢ် အဝဲပဆှၢဆူတၢ်လီၢ်ဘၣ်, ပဟ့ၣ်ဖဲတၢ်အိၣ်, ပဟ့ၣ်ဖဲတၢ်ဟူးတၢ်ဃူဝဲအဒိ, မ့ၢ်တုၤလၢတၢ်အိၣ်လံန့ၣ် တၢ်အိၣ်လုၢ်ထီၣ်မ့ၢ်ဝံၤန့ၣ် ပမ့ၢ်ဟ့ၣ်လါလဲပဘၣ်လီၤ တဘၣ်နီတမံၤဘၣ်. အဝဲန့ၣ်တဲဝဲလၢတၢ်လုၢ်ထီၣ်ဝံၤလံအဃိန့ၣ် ဟဲတၢ်အိၣ်ဖှိၣ်တကဲဝဲန့ၣ် အဝဲန့ၣ်တၢ်ဆိၣ်ဂ့ၤ နမ့ၢ်ဟဲတၢ်ဆူၣ်ပူၤလၢတၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်န့ၣ်တဒိၣ်ထီၣ်, နဲဒၣ်က့န့ၣ် ကဘၣ်ဆိၣ်ဂ့ၤ, အဃိဒီးတၢ်ဆိၣ်ဂ့ၤခံခါမ့ၢ်ပာ်ဖှိၣ်န့ၣ် ကဒိၣ်ထီၣ်ဒိၣ်ထီၣ်ကွံာ်တလီၤစှၤ, နဂံၢ်နဘါဖှိၣ်လီၤ, နဲဒၣ်က့န့ၣ် နဂံၢ်နဘါဖှိၣ်ဒီးနကူၣ်ဘၣ်သးစ့ၢ်ကီးလၢတၢ်မၤဘူၣ်မၤတီၢ်, ဒီးတၢ်ဆိၣ်ဂ့ၤဆိၣ်ဝါန့ၣ် ကစၢ်တဲဝဲဒၣ်ယကဘျုးလီၤတုၤတတြီဝဲန့ၣ် မၤကွၢ်ယၤ, ဒီးတၢ်အိၣ်ဖှိၣ်လၢအဒိးန့ၢ်ဘၣ်တၢ်ဆူၣ်ပူၤဝဲဒၣ်က့န့ၣ် ကဘၣ်ဆိၣ်ဂ့ၤဆိၣ်ဝါ ပလဲၤလၢ Utah လၢ Salt Lake City န့ၣ် ပလဲၤဒီးပသံကွၢ်, ပှၤသးစၢ်န့ၣ် အဝဲသ့ၣ်ဟဲမၤလိအါဘၣ်လၢကီၢ်ဝဲ, ဒီးပသံကွၢ်ဘၣ်မနုၤအဝဲသ့ၣ်ဟဲ, ခီဖျိမၤဝဲ, တၢ်အိၣ်ဖှိၣ်ဝဲမၤဝဲန့ၣ်ထဲန့ၣ်, လီၤဝဲအဝဲသ့ၣ်န့ၣ် အဝဲသ့ၣ်ဖျးဝဲဒၣ် 10% မး, ပှၤမၤတၢ်ဖိလၢ company န့ၣ်, ပှၤဖျးန့ၢ်ဝဲသ့ၣ် 10% ဝဲန့ၣ် ပှၤဆှၢဆူတၢ်အိၣ်ဖှိၣ်ဝဲ, ဒီးတၢ်အိၣ်ဖှိၣ်ဝဲန့ၣ် မၤတၢ်သးခုကစီၣ်ဒီးကွဲဝဲဒၣ်ပှၤ ကလုာ်ဂၤလၢဟီၣ်ခိၣ်ဒီဘ့ၣ် ပှၤသူၣ်ပှၤသးစၢ်လၢဟဲမၤလိတၢ် လၢမီဖဲအဝဲသ့ၣ်အတၢ်ကရၢကရိ အဃိန့ၣ် အဝဲသ့ၣ်ဆှၢဝဲဒၣ်လၢ 10% လၢအဝဲသ့ၣ်ဖျးဝဲဒၣ်လၢ company လၢပှၤမၤတၢ်ဖိ အဝဲသ့ၣ်အတၢ်အိၣ်ဖှိၣ်လီၤ. ပှၤတၢ်အိၣ်ဖှိၣ်လၢမၤလၢ company န့ၣ် အဝဲသ့ၣ်ဖျးဝဲဒၣ်လၢပှၤတၢ်ဆှၢဆူတၢ်အိၣ်ဖှိၣ် အခီပညီတၢ်လၢဖဲဒီးတဲန့ၣ်, ပမ့ၢ်မၤဒ်အံၤန့ၣ် ပတၢ်အိၣ်ဖှိၣ်ဒၣ်က့ၤန့ၣ် ကဒိၣ်ထီၣ်, ပဝဲဒၣ်က့ၤန့ၣ် ပဂံၢ်ပဘါကဒိၣ်ထီၣ်, အဝဲမ့ၢ်တၢ်လၢပအဲၣ်ဒိးတဲလၢ မၤကွၢ်, ကစၢ်ယွၤတဲတၢ်မၤကွၢ်လီၤ သုမ့ၢ်တနာ်ဘၣ်, မၤကွၢ်လီၤ. ပန့ၢ်ပှၤလၢမၤကွၢ်န့ၣ် ကသ့ၣ်ညါဝဲဒၣ် တၢ်သူၣ်မံသးမုာ်ပှဲၤသ့ၣ်တဖၣ်လီၤ. ဒီးတၢ်ခံဂၤတခါန့ၣ် နမ့ၢ်သ့ၣ်ညါလၢကမၣ်န့ၣ် ဘှီက့ၤ, 2025 န့ၣ် နလဲၤခီဖျိဒ်လံ, တၢ်လၢကမၣ်န့ၣ် မ့ၢ်အိၣ်တဘၣ်စီၤခီလၢ 2026 အပူၤန့ၣ်, ကမၣ်ဘှီက့ၤ, တၢ်ပိာ်မုၣ်တဂၤ, အဝဲလဲၤမၤလၢ company တခါ, အဝဲသ့ၣ်ထံ team န့ၣ် အိၣ်ဝဲဒၣ်ပှၤကညီကအိၣ်လၢ 10 တခါအံၤ, အဝဲသ့ၣ်ကိးဝဲဒၣ် management team မး ပှၤတီခိၣ်ရိၣ်မဲဒၣ်လၢတၢ်ကလုၢ်ဝဲန့ၣ်, ဒီးတၢ်ပိာ်မုၣ်ဝဲန့ၣ် ပှၤဖျဲးလၢ team အခါန့ၣ် အဝဲဖျဲးလီၤ ဖဲန့ၣ်ပှၤကွၢ်တလိၤ, ပှၤအဲၣ်ဒိးဖျိးဝဲ ပှၤအဲၣ်ဒိးမၤဟးဂီၤဝဲအီၤ, အဝဲန့ၣ်က့ၤကစၢ်သ့ၣ်ညါဝဲဒၣ်, သ့ၣ်ညါဝဲန့ၣ် မ့ၢ်ပှၤခရံာ်ဖိဒီးဘါထုကဖၣ်လီၤ, ဘါထုကဖၣ်လၢခံဘါဝဲတန့ၢ်ဘၣ်, ဖဲန့ၣ်အဝဲတိၢ်သးသရၣ် လၢ George န့ၣ်, အဝဲအိၣ်လၢ Texas န့ၣ် သရၣ်ဖးဒိၣ်လၢ George န့ၣ်, ဖဲန့ၣ်အဝဲတဲဝဲသရၣ်ဝဲ, ခဲအံၤန့ၣ် ယလၢတၢ်ဘါဘၣ်န့ၣ် ပှၤမၤယၤဒ်အံၤလီၤ, ဒီးယဘါထုကဖၣ်န့ၣ် ကစၢ်ယွၤတစံးဆၢယၤဘၣ်. ဖဲန့ၣ်သရၣ်န့ၣ်တဲအီၤန့ၣ် ဘါထုကဖၣ်လၢ ကစၢ်ယွၤ နတၢ်ကီတၢ်ခဲ နတၢ်ကိၢ်တၢ်ဂီၤန့ၣ် ပျဲကစၢ်ယွၤဟဲနုာ်လၢနပူၤန့ၣ်, တဘၣ်လိၣ်လၢနဘၣ်ဘါထုကဖၣ်လၢပှၤတဂၤကဟးထီၣ် နကဟးထီၣ်န့ၣ်, ဘါထုကဖၣ်လၢနတၢ်ကီဆၢၣ်မဲာ်ဝဲန့ၣ် ကစၢ်ယွၤကဟဲနုာ်လၢနပူၤ, ကတူၢ်ဘှံးတၢ်ဒီးနၤ, ဒီးကဟ့ၣ်ဂံၢ်ဘါနၤ ဖဲန့ၣ်န့ၣ် နက့ၤဘါထုကဖၣ်စၢ်ဘၣ်, နက့ၤမၤကွၢ်, ဒီးဖဲန့ၣ်အဝဲက့ၤမၤကွၢ်ဝဲကယံာ်လၢ 3 လါ ဝံၤလီၢ်ခံ 6 လါ, 6 လါဝံၤလီၢ်ခံန့ၣ် အဝဲဟဲက့ၤထံၣ်သးဒီးသရၣ်, ဖဲန့ၣ်အဝဲသးခု အဝဲတဲသရၣ်ဧၢ, ယစံးဘျုးနၤလီၤ တၢ်မနုၤလဲၣ်န့ၣ်, ယတၢ်ထုကဖၣ်ဒ်နတဲအသိးန့ၣ် ဒီးကစၢ်ခရံာ်ဟဲအိၣ်လၢယပူၤဒီးမၤစၢၤယၤဖဲန့ၣ်ဒီး ခဲအံၤ company ဝဲန့ၣ်န့ၣ် ပှၤဆါကွံာ်ဝဲဒၣ်, ဒီးပှၤလၢအပှ့ၤတၢ်တဂၤန့ၣ် အဝဲကွၢ်ဝဲဒၣ်ပှၤမၤတၢ်ဖိလၢအဂ့ၤအိၣ်ပှဲၤဂၤ, ဖဲန့ၣ်န့ၣ် ယသကိးတၢ်န့ၣ် ပှၤထၢၣ်ဝဲခဲလၢာ်အိၣ်တ့ၢ်က့ၤယၤတခါလီၤ. ယဘၣ်ဘါထုကဖၣ်န့ၣ်လၢ management တခါပူၤန့ၣ် ဒီးယဘၣ်တီခိၣ်ရိၣ်မဲက့ၤလီၤ. တၢ်လၢပအဲၣ်ဒိးတဲန့ၣ် ပဘါထုကဖၣ် ဒ်လဲၣ်ဒ်လဲၣ် မ့ၢ်တလိၤတကိးဘၣ်န့ၣ် ပဘၣ်မၤဘၣ်က့ၤ, ပဘၣ်ထံၣ်လီၤက့ၤပသး ဒီးပှၤတဂၤလၢကမၤစၢၤပှၤ, ဒီးပဘၣ်ထံၣ်လီၤက့ၤပသး ပှၤလၢ ကဟ့ၣ်ပှ့ၤဖးဘၣ်, ပမ့ၢ်လဲၤလၢပတၢ်ယံာ်အကျဲကထီ, ပကွၢ်ဒၣ်ဖဲလူၤကၣ်အဆၢဒိၣ် 15 အဆၢဖိ 11 တုၤလၢ 12 န့ၣ်, ခိၣ်သနၢ်အတၢ်အိၣ်မူ, အတၢ်အိၣ်မူသၢပတီၢ်, အတၢ်အိၣ်မူတၢတပတီၢ်န့ၣ် လၢပှဲၤလီၤ. အိၣ်ဒီးတၢ်ထူးတၢ်တီၤ, အိၣ်ဒီးခိၣ်ဒီးစ့, အိၣ်ဒီးအပျဲၢ်အဘီၣ်, အိၣ်ဒီးအခ့အပှၤလၢအပၢ်, တၢ်ခုကယာ် လၢလၢပှဲၤပှဲၤလီၤ တၢတပတီၢ်န့ၣ်. နာ်က့ဒီးတၢ်အိၣ်မူခံပတီၢ်တပတီၢ်န့ၣ် ဒုးသ့ၣ်ညါအီၤလၢ အီ ယၤအံၤန့ၣ် ယကြၢးန့ၢ်ဘၣ်တၢ်ထူးတၢ်တီၤလၢယပၢ်အိၣ်လီၤ. ယကြၢးန့ၢ်ဘၣ်စ့ၢ်ကီး ယတၢ်ခွဲးတၢ်ယာ်လီၤ. ဃ့ဝဲတၢ်ထူးတၢ်တီၤလၢအပၢ်အိၣ်, ကယဲၢ်မှံလၢအကြၢးန့ၢ်ဘၣ်ဝဲန့ၣ်အပၢ် ဃ့ဝဲဒၣ်. ဖဲန့ၣ်အတၢ်အိၣ်မူခံပတီၢ်တပတီၢ်န့ၣ် လီၤပအါဂ့ၤ, လၢခံကတၢၢ်န့ၣ် ကဲထီၣ်က့ၤပှၤလၢ ဘၣ်သးအီၣ်ထီၣ်ဆါမးလဲၤဘၣ်တလီၢ်ဘၣ်. တၢ်အိၣ်မူခံပတီၢ်တပတီၢ်ဝဲန့ၣ် ကမၣ်လံ, သ့ၣ်ညါဝဲကမၣ်လံ. နာ်က့ဒီး အဝဲတဆဲးလဲၤဆူညါဘၣ်. သၢပတီၢ်တပတီၢ်န့ၣ် အဝဲမၢလီၤန့ၣ်, အီ ယမ့ၢ်က့ၤလၢယပၢ်အိၣ်န့ၣ် ယပၢ်အခ့အပှၤအိၣ်ဒၣ်အါမး. ယမ့ၢ်က့ၤလၢယပၢ်အိၣ်န့ၣ် ယကတဲယပၢ်ဧၢ, ကိးယၤလၢနဖိလၢတဂ့ၤ, ပာ်ယၤဒ်နခ့နပှၤ. ဖဲန့ၣ်အဝဲမၢလီၤက့ၤတၢ်အိၣ်မူလၢအတီကစၢ်ဝဲ, ဝဲက့ၤလီၤ. က့ၤတုၤလၢပၢ်အဝဲန့ၣ် အအိၣ်န့ၣ်, အတၢ်အိၣ်မူသၢပတီၢ်တပတီၢ်ဝဲန့ၣ်, တၢ်လၢအမၤန့ၢ်ဒံးအသးခဲလၢာ်န့ၣ်, တၢ်လၢအတဂ့ၤဘၣ်န့ၣ် သ့ၣ်ညါဝဲဒီး ဂီၤက့ၤတၢ်အိၣ်မူ, ဂီၤလီၤက့ၤအသးဝဲန့ၣ်, ကဲဘၣ်က့ၤဝဲဒၣ်ပှၤသံလၢအမူထီၣ်က့ၤန့ၣ်, ကဲထီၣ်က့ၤပှၤထံၣ်က့ၤတၢ်မ့ၢ်တၢ်တီလၢ တၢ်သကိးဂီၢ်န့ၣ် ဝဲမ့ၢ်ဝဲဒၣ် ခီဖျိန့ၣ် ကမၣ်လံ, မ့ၢ်တဟဲက့ၤဘၣ်န့ၣ် ကသံဒၣ်လၢကျဲကပၤ, ပအိၣ်စ့ၢ်ကီးန့ၣ် ပတၢ်အိၣ်ဖှိၣ် ဝဲန့ၣ် ဖိဒိၣ် လၢပဟိန့ၣ်န့ၣ် အကၠီယၤသံ, တနံၣ်ညါန့ၣ် အကစၢ်သံ, အဝဲန့ၣ် ဖျီယ high school ကၢ်တၢ်, ဖျီဝဲခိၣ်ပူၤ high school န့ၣ်, ဖျီကၠိဝံၤန့ၣ်ဝဲ တမၤလၢၤ, လိာ်ကွဲလိာ်ကွဲက့ၤ သူၣ်ဘီလိာ်ညါလီၤ သးဝံၣ်တၢ်မူ, လၢခံဝဲပီသကိးကမၣ်ဝဲဒီး အီၣ်တၢ်အီတၢ်, အီၣ်တၢ်အီတၢ်န့ၣ် ဟးန့ၣ်ဟးဟး, ဟဲက့ၤတဟံၣ်ဒီး ဃ့က့ အမိၢ်န့ၣ်အိၣ်ဒီးကဲအမိၢ်န့ၣ် လဲၤပျီက့ၤလၢ Nebraska လၢအနီၢ်, လၢခံ အတၢ်အိၣ်မူန့ၣ် ကမၣ်လံန့ၣ်သ့ၣ်ညါဝဲ, လၢခံဒီးတဘီဝဲဒၣ်, တဘီတဘီတဘီ ယတၢ်အုၣ်န့ၣ်လၢခံကတၢၢ် ကါတဲာ်သံ ဟးဒီးစဲးလၢကျဲ ကြၢးဝဲဒီးကါတဲာ်သံ, ဘီက့ၤတချုးဘၣ်, သ့ၣ်ညါဝဲအတၢ်ကမၣ်အိၣ်, သ့ၣ်ညါဝဲအတၢ်ဂံၢ်စၢ်ဘါစၢ် ကဲထီၣ်မနုၤလဲၣ်, လၢခံဒီး ဟဲက့ၤဝဲဒၣ်ယလၢတၢ်မ့ၢ်တၢ်တီပူၤ ဟဲက့ၤဝဲဒၣ်တုၤ အဃိန့ၣ် တၢ်လၢပတဲန့ၣ်ဒီး 2026 အတၢ်လဲၤဝဲအံၤ, ပမ့ၢ်သ့ၣ်ညါတၢ်တမံၤလၢတကြၢးဘၣ်န့ၣ် ဝီက့ၤ, ပတၢ်ဆၢကတီၢ်အိၣ်လီၤ, ပတၢ်ခွဲးယာ်အိၣ်လီၤ. လံာ်မးသဲအဆၢဒိၣ် 3 အဆၢဖိ 8, မၤသးဒ်န့ၣ်ဒီး သးထီၣ်တၢ်သးဝံၤဘၣ်ဃးဒီးတၢ်ပီၢ်ယၢ်လီၤက့ၤပသးဒ်န့ၣ်တက့ၢ်. ပှၤမ့ၢ်ဝဲဒၣ်တၢ်မူလၢပထံၣ်တၢ်အပျဲၢ်အတီ 2 ပ့းတရူးအဆၢဒိၣ် 3 အဆၢဖိ 9, ကစၢ်တမၤယံာ်မၤဘျီတၢ်လၢတၢ်စံးပာ်အဂ့ၢ်အကျိၤ ဒ်ပှၤကညီတနီၤနီၤ ပာ်တၢ်မၤယံာ်မၤလီၤအသိးန့ၣ်ဘၣ်. မ့မ့ၢ် မ့ၢ်အဝဲသးစူၤ ဒီးအဝံသးစူၤသုခဲလၢာ်, အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကပုာ်ဒီးတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤအသးလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ပီၢ်ယၢ်လီၤသးန့ၣ် မ့ၢ်တၢ်လၢအကါဒိၣ်ထီၣ်လၢ ပကဘၣ်ပာ်သူၣ်ပာ်သးလီၤ. အဃိန့ၣ်ဒီး စံးဘျုးကစၢ်လီၤ. ဒီးတၢ်သၢမံၤတမံၤန့ၣ် မ့ၢ်ဒၣ်တၢ်ကတၢၢ်တမံၤ, နမ့ၢ်သ့ၣ်ညါလၢအဂ့ၤန့ၣ် ကျဲးစၢးအါ အတၢ်ဝဲတဂ့ၤလီၤ, ပာ်ကတၢၢ်ဝဲတဂ့ၤ, ကျဲးစၢးအါ, အဝဲန့ၣ်မ့ၢ်တၢ်စိၤစိၤအါ သရၣ် John Stott အဝဲလဲၤဝဲလၢကီၢ်အ့ဒံယါတဘျီ, လဲၤထံၣ်လိာ်သးတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်သရၣ်န့ၣ် အဝဲ အသဝီန့ၣ် မ့ၣ်အူစဲးတအိၣ် ထံစဲးတအိၣ် တၢ်တအိၣ်နီတမံၤ အိၣ်ဒၣ်ကမျၢၢ်ဒီး, အိၣ်ဒၣ်ကမျၢၢ်လီၤ, ဘျၢအီၤထံယါန့ၣ် ဒီးအဝဲဒၣ်တၢ်အိၣ်ဖှိၣ်သရၣ်ဝဲန့ၣ် အဟီၣ်ခိၣ်လီၢ်ကပၤန့ၣ် အိၣ်ဒီးတထ့တဂၤ, တထ့တဂၤ ဟီၣ်ခိၣ်လီၢ်ဖးလဲၢ်, ဘူၣ်ဝဲကျီဒုလၢကယံၤ, မ့မ့ၢ်တၢ်အိၣ်ဖှိၣ်သရၣ်တၢ်အိၣ်နီတမံၤဘၣ်. ဒီးတထ့ဝဲန့ၣ် မ့ၢ်ဆါကျီဒုထံယဲၢ် သူၣ်ဒၣ်သးဒၣ်ဒီးဆါဟီၣ် ဆါတၢ်ပဒိၣ် တၢ်တမံၤန့ၣ်မၤသးသ့, ပှၤတထ့တဂၤန့ၣ် ကျီဒီးအလုၢ် 10 န့ၣ် ဟးထီၣ်ဝဲလၢကရၢချၢ, ဘျီဟဲက့ၤနုာ်လၢတၢ်အိၣ်ဖှိၣ်သရၣ်အအိၣ်, တၢ်ကရၢပူၤ, ဖဲန့ၣ်တထ့တဂၤန့ၣ် တဲဝဲဖဲ လဲၤဃုက့ၤကျီ, လဲၤကွၢ်ဝဲကျီလီၤ ပာ်ကျီတုၤလၢတၢ်အိၣ်ဖှိၣ်သရၣ်တဂၤအကရၢ, ဒီးဟဲက့ၤဒီးဝဲ, ဟဲက့ၤဒီးဝဲဒုးလီၤ, တသီခံသီ ကျီတဒူၣ်န့ၣ် ဟးထီၣ်ဒီး, ဟးထီၣ်ဒီး 20, လဲၤဝဲအိၣ်လၢတၢ်အိၣ်ဖှိၣ်သရၣ်အကရၢပူၤ, ဖဲန့ၣ်တထ့တဂၤဒီးလဲၤဃုက့ၤကျီလီၤမး, လဲၤဃုဒီးဘၣ်ဒီးဖဲတၢ်အိၣ်ဖှိၣ်သရၣ်အကရၢပူၤ, ဒီးကျီန့ၣ်ကျီမတၤလဲၣ်တယၤဘၣ်ဒီး, ပှၤက့ၤဒီးဝံၤလၢခံဟဲက့ၤဒီး, ယဒီးယနီၢ်တထ့တဂၤဒီး လၢခံဝဲ လၢခံတၢ်အိၣ်ဖှိၣ်သရၣ်, ကျီတဒူၣ်န့ၣ် ကွၢ်အီၤက့ၤ, ကွၢ်မၤအီၤက့ၤ မ့ၢ်ဆါက့ၤဒု 10 လၢတၢ်တဟံးဘၣ်ကျီတဒူၣ်, အဒု 20, လဲၤဝီတဝီဟဲက့ၤက့ၤဖဲန့ၣ်, လဲၤဝီက့ၤဟဲက့ၤက့ၤဒၣ်ဖဲန့ၣ်, လၢခံတဝဲတဲတၢ်အိၣ်ဖှိၣ်သရၣ်, တၢ်တမၤလီၤကျီဒုးကွၢ်, ဖဲန့ၣ်တၢ်အိၣ်ဖှိၣ်သရၣ်န့ၢ်ဝဲဒၣ်ကျီဒု 20 ဝဲဒီး, မ့ၢ်ဆါလၢကျီဒု 20 ဖဲန့ၣ်, အဝဲသူၣ်ဝဲသးဒၣ်လၢခံန့ၣ်, အကွၢ်န့ၣ်အါထီၣ်အါထီၣ်, ဖဲသရၣ်ဒိၣ် John Stott လဲၤအိၣ်တကိးခါန့ၣ်, သရၣ်ဝဲန့ၣ်, အဝဲန့ၣ် ဟ့ၣ်ပှၤလၢအမၤပှၤလၢတၢ်မၤလီၢ်ဝဲန့ၣ်, အဝဲဒၣ်ကစၢ်မၤတၢ်သးခုကစီၣ်လၢတၢ်မၤလီၢ်ဝဲန့ၣ် အပျဲၢ်အိၣ်လၢကယၤလံဝဲ, အဃိတၢ်လၢပအဲၣ်ဒိးတဲန့ၣ်, အဝဲ ကျဲးစၢးဝဲလီၤ, ထံၣ်ဝဲလၢ ကျီဒုန့ၣ်မ့ၢ်အိၣ်ဒီးတၢ်အိၣ်ဖှိၣ်သရၣ်န့ၣ်မ့ၢ်ဂ့ၤလီၤ. လံာ်မၤကိး ဆၢဒိၣ် 2 ဆၢဖိ 1 လၢ 7 န့ၣ် ဖဲန့ၣ်ပထံၣ်ဘၣ် ပှၤလွံၢ်ဂၤ, ကစၢ်ယ့ၣ်ၡူးခရံာ်စံးန့ၣ်တဲအီၤလၢပှၤဟံၣ်ပူၤ, တၢ်လၢပှၤအံၣ်စရ့လးဖိန့ၣ် အဝဲသ့ၣ်သူၣ်ဟံၣ်န့ၣ် ဟ့ၣ်ခီၣ်ဖိ, ပှၤလွံၢ်ဂၤန့ၣ် ဟဲစိာ်ဝဲဒၣ်ပှၤသံတခီပၤ လဲၤနုာ်ကျဲတဖျိနီတကၠိၢ်ဘၣ်, လဲၤထီၣ်လၢဟံၣ်ဖီခိၣ်ဒီးဖးဖီဝဲဒၣ်ဒီး စဲၤလီၤဝဲဒၣ်ပှၤသံတခီပၤ, ပှၤသံတခီပၤတုၤလၢတၢ်ဖီလာ် တိၢ်သးကစၢ်ခရံာ်လီၤ ကစၢ်ခရံာ် မၤအီၣ်ဘျါကၢလီၤ ဖဲန့ၣ်ပထံၣ်လၢပှၤလွံၢ်ဂၤဝဲအံၤန့ၣ်, ပှၤတဂၤအံၤန့ၣ် မ့ၢ်တဟဲလၢကစၢ်ခရံာ်ဘၣ်န့ၣ် ဘျါတသ့ဘၣ်. အဝဲသ့ၣ်သးအိၣ်ဝဲတၢ်ဝဲမ့ၢ်တၢ်မၤဂ့ၤလီၤ. နလဲၤစိာ်ပှၤလွံၢ်ဂၤဝဲန့ၣ် နတိၢ်ပှၤညီတဖျိဒီးလဲၤ, တဟဲက့ၤယိၤဝဲဒၣ်ခိၣ်ခံဝဲဒၣ်, ကျဲးစၢးဝဲဒ်သိးပှၤတဂၤန့ၣ် ကထံၣ်ဘၣ်ကစၢ်ခရံာ်, ကထံၣ်ဘၣ်ပီၢ်ယၢ်လၢန့ၣ် ဘၣ်လဲၤဖီၣ်ဖျိပှၤဟံၣ်ဖိ, ဝံမၤစၢၤပှၤ, အဃိဒီးပှၤလွံၢ်ဂၤဝဲန့ၣ် အတၢ်ပာ်သူၣ်ပာ်သးတၢ်တခါန့ၣ် မ့ၢ်ပှၤလၢအသူၣ်အိၣ်သးအိၣ်ဒၣ် နံၣ်သီလါသီဝဲန့ၣ် သးအိၣ်, ဟံၣ်ဖိဃီဖိတၢ်ဟဲတၢ်ကွံတၢ်သူၣ်အိၣ်သးအိၣ်ဖိဒံး, တၢ်ဟဲတၢ်ကွံတၢ်ဖိတၢ်ဖိ, သူၣ်အိၣ်သးအိၣ်ဒၣ်, ခံဂၤန့ၣ် အတၢ်ထံၣ်လီၤပလိာ်, ပှၤလွံၢ်ဂၤန့ၣ် အသး ဆံၣ်မ့ၢ်တလီၤပလိာ်ဘၣ်န့ၣ် မၤဝဲတန့ၢ်ဘၣ်. ပှၤတဂၤမ့ၢ်တဲ ပှၤတဂၤအိၣ်ဒၣ်ဖဲအံၤ, ပသးအိၣ်အီၤလီၤ တက့ၢ်ပကလဲၤကိးဒီးကစၢ်ခရံာ်. ပှၤတဂၤမ့ၢ်တဲ ပှၤတဂၤအိၣ်ဒၣ်ဖဲအံၤ, ကစၢ်ခရံာ်မ့ၢ်ဟဲဘၣ်ကဘၣ်ကဘၣ်ဘၣ်ဘၣ်. အတၢ်ထံၣ်တလီၤပလိာ်ဒ်န့ၣ် အတၢ်ထံၣ်တခီပညီန့ၣ် တအိၣ်ဒ်န့ၣ်ဘၣ်. မ့မ့ၢ်အတၢ်ထံၣ်တခါဃီလၢအီၤ မ့မ့ၢ်တဲစိာ်ဆူကစၢ်ခရံာ်အအိၣ်န့ၣ် ဂ့ၤလီၤန့ၣ် ပသ့ၣ်ပာ်သူၣ်ပာ်သး. တၢ်သၢဂၤန့ၣ် အိၣ်ဒီးတၢ်ဃူတၢ်ဖိး, တလဲၤယီၤဝဲခံဂၤဘၣ်, တလဲၤခံဂၤဘၣ် တအိၣ်ဝဲဒၣ်ကတိၢ်လဲၣ်. မ့မ့ၢ်ဒ်န့ၣ် ပှၤလွံၢ်ဂၤန့ၣ် သးတၢ်ဃူတၢ်ဖိးလီၤဝဲဒၣ်. အဃိန့ၣ် ပယီၤဒၣ်လွံၢ်ဂၤန့ၣ် ပယီၤဘၣ်ခွံဝဲန့ၣ် လၢတဘျီအိၣ်လၢဘဲကီး ပလဲၤ လၢကစၢၢ်ဖိလၢ 220 ဘၣ်သ့ၣ်ပှၤ လၢယိၤဘၣ်န့ၣ် 220 ကစၢၢ်ဖိန့ၣ် ဖဲန့ၣ် ပလဲၤတ့အသိးဖျၢၣ်, ပလဲၤတ့အသိးန့ၣ် ပသကိးအိၣ်ဒၣ်သၢ ဒီးပှၤဟဲ ပှၤလၢဟဲဘှီဟံၣ်ဖးဘှီဟံၣ် ဟးတ့န့ၢ်ပှၤဟံၣ်ဖိခံဂၤန့ၣ် လၢဘၣ်လၢပှၤခရံာ်ဖိတၢ်သံ, ပှၤခရံာ်ဖိတၢ်သံလီၤဖဲန့ၣ် ပှၤမၤဒ်အီၤတလါညါတၢ်, ပှၤမၤဒ်တလါညါတၢ်လီၤန့ၣ် ပှၤမၤသ့ၣ်သံသိဒီး သ့ၣ်မံသံသိဒီး, ဒီးပှၤတ့လီၤဒီး ဝဲပဆိကမိၣ်လၢပှၤသဝီဖိဒီးပမၤသကိးဝဲ, ဒီးပှၤတ့တလါဝံၤလီၤ ပှၤတဲ ကဲပကလဲၤ, ပတဲပကလဲၤခူၣ်လီၤလီၤ, လဲၤခူၣ်လီၤဖဲန့ၣ် ပှၤကၢဝဲဒၣ်ပံၤ လၢတလါခိၣ်ခံန့ၣ် ပှၤဂီၤဝဲဒၣ် ဝဲသံသိတဘိဃၢသံလၢ ဒီးကျဲအိၣ်လၢ ပတဲပှၢ်ဝဲ တမ့ၢ်ကျဲပူၤဒီးကျဲနီၢ်ဘၣ်န့ၣ် လဲၤကပံာ်ပံာ်ကပၤပၤ ယီၤဒ့ခံဂၤဒီး ပှၤ တလါဘျီန့ၣ် ပယီၤလွံၢ်ဂၤန့ၣ် ခံဝီခံဝီခံဝီန့ၣ် ပှၤဟးနၤယၤ, အဝဲသ့ၣ်ဒုး ယီၤဝဲတဘူၣ်ဘၣ်, အဝဲဒၣ် ပှၤခရံာ်ဖိသံဘၣ်ပူၤဘူၣ်ဘၣ်ဝဲဒၣ်, တဘၣ်ဘူၣ်ဝဲ ပသကိးလွံၢ်ဂၤန့ၣ် ယီၤလၢလၢပှၢ် လၢလၢသးခိၣ်န့ၣ် ဘၣ်လၢထူဘိးဘၣ်တၢ်န့ၣ် အိၣ် ခီရၢ 500 ဒီး တကျဲတမုာ်တဒ်န့ၣ်ပအိၣ် တကးဘၣ်မ့ၢ်ဒၣ်တဲလၢ ပတၢ်ဃူတၢ်ဖိးမ့ၢ်အိၣ်န့ၣ် ပတၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒီးသနာ်က့န့ၣ် ပမၤန့ၢ်တၢ်အဆၢသ့လီၤ. ပတၢ်ဃူတၢ်ဖိးမ့ၢ်ဘၣ်န့ၣ် ပ research န့ၣ် ဟဲထီၣ်တနံၣ်ထီၣ်တဘျီ ပှၤ ပြဿနာ ဟးဒိၣ် ဖဲန့ၣ်ပထံၣ်လၢပှၤလွံၢ်ဂၤဝဲန့ၣ် ခီဖျိလၢတၢ်ဂ့ၢ်အပူၤန့ၣ် ကျဲးစၢးဝဲဒၣ်အိၣ်ဃူအိၣ်ဖိးလီၤ. တၢ်လွံၢ်ဂၤန့ၣ်လၢအကျဲးစၢးဝဲဒၣ် ထံၣ်ဘၣ်က့ၤဝဲဒၣ်တၢ်လီၤလး ထံၣ်ဘၣ်က့ၤဝဲတၢ်လီၤလးလီၤ. ပှၤတဂၤအံၤန့ၣ် ပှၤလွံၢ်ဂၤဝဲန့ၣ် တကးဒံးဘၣ် ပှၤလၢအဆါတဂၤန့ၣ် ထံၣ်ဘၣ်က့ၤဝဲတၢ်လီၤလးလၢ ဘၣ်သဂၢၢ်ဒီးကစၢ်ခရံာ်လီၤ. အဃိန့ၣ် 2026 ဝဲအံၤ ပကဘၣ်သဂၢၢ်ဒီးကစၢ်ယ့ၣ်ၡူးခရံာ် ပကထံၣ်ဘၣ်တၢ်လီၤလးလီၤ. ဖဲန့ၣ်ပထံၣ်ဘၣ်တၢ်ပိာ်မုၣ်တဂၤအံၤ, တၢ်ပိာ်မုၣ်တဂၤအံၤန့ၣ် အဝဲတသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. အဝဲမၤကွၢ်ဝဲလၢတၢ်ကတိၤ, တုၤမ့ၢ်အဝဲသ့ၣ်ညါဝဲန့ၣ် အတၢ်ကမၣ်အိၣ်, ဒီးတၢ်ကမၣ်အိၣ်န့ၣ် အဝဲတဃ့သတးကစၢ်ခရံာ်ဘၣ်. အဝဲအၢၣ်လီၤတၢ်ကမၣ်ဒီး လၢခံကတၢၢ်န့ၣ် အဝဲကျဲးစၢး က့ၤကိးန့ၢ်က့ၤပှၤလၢထူသဝီသ့ၣ်တဖၣ် ဟဲက့ၤဒုးထံၣ်ဝဲဒၣ်ဒီးကစၢ်ယ့ၣ်ၡူးခရံာ်လီၤ. အဝဲမ့ၢ်တၢ်အိၣ်မူ တၢ်ဆီတလဲသးလၢတၢ်ပိာ်မုၣ်တဂၤ ဟဲဘၣ်သဂၢၢ်ဒီးကစၢ်ခရံာ်လီၤ. အဃိန့ၣ် ပဆၢဂ့ၤဆၢဝါက့ၤပတၢ်အိၣ်မူပူၤန့ၣ် တဘၣ်ကိးဂၤဒဲးလၢ 2026 အတၢ်လဲၤဝဲအံၤ ပမ့ၢ်တသ့ၣ်ညါတၢ်နီတမံၤဘၣ်ဆၣ်ဒီး မၤကွၢ် ပမ့ၢ်သ့ၣ်ညါလၢခံမံၤတမံၤန့ၣ် ပမ့ၢ်သ့ၣ်ညါလၢအကမၣ်န့ၣ် ဝီက့ၤ, သၢမံၤတမံၤန့ၣ် ပမ့ၢ်သ့ၣ်ညါလၢအဂ့ၤန့ၣ် ကျဲးစၢးအါထီၣ်, အဝဲန့ၣ် မ့ၢ်တၢ်ဆၢဂ့ၤဆၢဝါလၢပဂီၢ်လီၤ. မ်ယွၤဆၢဂ့ၤဆၢဝါက့ၤကလုၢ်ကထါဒီး အလၢပဂ့ၤတၢ်အိၣ်မူလၢနံၣ်သီလါသီအံၤ တုၤမ့ၢ်နံၣ်ကတၢၢ်န့ၣ် တၢ်တူၢ်ဘၣ်ဒီးစံးဘျုးက့ၤယွၤလၢတၢ်ဂ့ၢ်တၢ်ခွါတက့ၢ်.